မုၢ်ဃါဖိမၢကၠူရံဒီးပှၤကူၣ်သ့ၣ်ဖိ. တဘျီ ပှၤကူၣ်သ့ၣ်ဖိလၢအမၤတၢ်ဆူၣ်ဒီးအတီအလိၤအိၣ်ဝဲတဂၤလီၤ. တနံၤန့ၣ် အဝဲကျီကၤလီၤဝဲသ့ၣ်တထံၣ်လၢထံကျိဖးယိာ်တီၤတီၤအကၢၢ်ခိၣ်လီၤ. လၢတၢ်တပာ်သူၣ်ပာ်သးအပူၤ ပှၤကူၣ်သ့ၣ်ဖိအံၤအစုတလံၣ်ဒီး အကွါလီၤတဲာ်ဝဲဆူထံဖးယိာ်ယၢ်ကျါလီၤ. အဝဲဒ်အမ့ၢ်ပှၤဖှီၣ်ဖိတဂၤအသိး, အတၢ်ပီးတၢ်လီလၢအဝဲမၤန့ၣ် ကျိၣ်စ့လၢအတၢ်အိၣ်မူအဂီၢ်အံၤ လီၤမၢ်သဒၣ်ကွံာ်အီၤအဃိ, အသးတမုာ်ဝဲဒိဒိကလဲာ်ဒီး ဆ့ၣ်နီၤမိၣ်တၢ်မၤတၢ်ဖဲထံကၢၢ်ခိၣ်န့ၣ်လီၤ. ဖဲန့ၣ်အခါ မုၢ်ဃါဖိမၢကၠူရံလၢအမ့ၢ်ထံကျိယၢ်ကစၢ် ဟ့ၣ်လီၤဖျါထီၣ်အသးသတူၢ်ကလာ်လၢပှၤကူၣ်သ့ၣ်ဖိတဂၤအံၤအအိၣ်, ဖဲအဝဲသ့ၣ်ညါဝဲလၢပှၤကူၣ်သ့ၣ်ဖိအံၤအိၣ်ဒီးအဘိၣ်တဂ့ၤတီၢ်တဘၣ်ဆၢကတီၢ်အခါန့ၣ်လီၤ. မုၢ်ဃါဖိအံၤအဲၣ်ဒိးမၤစၢၤဝဲပှၤကူၣ်သ့ၣ်ဖိ တၢ်လၢအမၤစၢၤဝဲသ့ၣ်တဖၣ်န့ၣ်လီၤ. မုၢ်ဃါဖိအံၤယူၢ်လီၤဝဲဆူထံဖးယိာ်အခံဒၣ်လၢအချ့ဝံၤ, ဟဲက့ၤစိာ်ထီၣ်ဝဲကွါတဘ့ၣ်လၢတၢ်ပိာ်အီၤလၢထူန့ၣ်လီၤ. မုၢ်ဃါဖိသံကွၢ်အီၤ, ကွါအံၤမ့ၢ်နကွါဧါ. ပှၤကူၣ်သ့ၣ်ဖိစံးဆၢအီၤ, အလါ, ယမုၢ်လၢ်လၢကမ့ၢ်ယကွါဒါခိၣ်, ဘၣ်ဆၣ်တမ့ၢ်ယကွါဘၣ်. မုၢ်ဃါဖိမၢကၠူရံယူၢ်လီၤကဒီးဆူထံခုၣ်အကျါအသီတဘျီဝံၤ, ဟဲက့ၤစိာ်ထီၣ်ကဒီးဝဲကွါတဘ့ၣ်လၢတၢ်ပိာ်အီၤလၢစ့န့ၣ်လီၤ. ဘၣ်ဆၣ်ပှၤကူၣ်သ့ၣ်ဖိအံၤ ဂံၢ်ဂၢၢ်ခိၣ်ဒီးသမၢဝဲလၢကွါအံၤတမ့ၢ်အကွါဘၣ်လီၤ. မုၢ်ဃါဖိမၢကၠူရံယူၢ်လီၤကဒီးဆူထံကျါသၢဘျီတဘျီဒီး ထုးထီၣ်ဝဲကွါတဘ့ၣ်ဃီလၢပှၤကူၣ်သ့ၣ်ဖိအတၢ်လီၤမၢ်န့ၢ်အီၤန့ၣ်လီၤ. ပှၤကူၣ်သ့ၣ်ဖိသးခုဝဲဒိၣ်မးလၢအထံၣ်န့ၢ်က့ၤအကွါအံၤအဃိလီၤ. မုၢ်ဃါဖိမၢကၠူရံသးခုဝဲဒိၣ်မးစ့ၢ်ကီးန့ၣ်လီၤ. မုၢ်ဃါဖိမၢကၠူရံစံးအီၤ, နမ့ၢ်ပှၤတီလိၤဒီးအဂ့ၤတဂၤအဃိ, ယအဲၣ်ဒိးဟ့ၣ်နၤကွါထူဒီးကွါစ့ခံဘ့ၣ်လိာ်အံၤ ဒ်ခိၣ်ဖးလၢနတဲတၢ်တီတီလိၤလိၤအဂီၢ်အဃိလီၤ. ပှၤကူၣ်သ့ၣ်ဖိစံးဘျုးစံးဖှိၣ်ဝဲပှၤလၢအမၤဘျုးမၤဖှိၣ်အီၤဝံၤ, က့ၤဃ့ၢ်ဆူအမါအိၣ်ဒီးတဲဘၣ်အီၤလၢအဘူၣ်ဂ့ၤတီၢ်ဘၣ်အဂ့ၢ်လီၤ. တၢ်ကစီၣ်အံၤဟူထီၣ်သါလီၤဝဲသကုၤဆးဒးလီၤ. ပှၤအိၣ်လၢပှၤကူၣ်သ့ၣ်ဖိအဟံၣ်အဃၢၤတဂၤ နၢ်ဟူဝဲတၢ်ကစီၣ်အံၤဝံၤ, လဲၤဃ့ၢ်လီၤဆူထံကျိကၢၢ်ခိၣ် တတီၤဃီလၢပှၤကူၣ်သ့ၣ်ဖိအကွါလီၤတဲာ်အလီၢ်န့ၣ်လီၤ. အဝဲကွံာ်လီၤဝဲအကွါဆူထံကျါဝံၤ စးထီၣ်ကုကစွါ မိၢ်တၢ်မၤတၢ်လၢအကွါလီၤမၢ်ကွံာ်အဃိလီၤ. ဖဲန့ၣ် မုၢ်ဃါဖိမၢကၠူရံဟဲလီၤဖျါထီၣ်အသးလၢအအိၣ်ဝံၤ, သံကွၢ်ဝဲတၢ်ကဲထီၣ်အသးဒ်လဲၣ်န့ၣ်လီၤ. မုၢ်ဃါဖိယူၢ်လီၤလၢထံကျါဒီး ဟဲကစိာ်ဝဲကွါထူတဘ့ၣ်လီၤ. မုၢ်ဃါဖိသံကွၢ်အီၤ, တံၤသကိးဧၢ, ကွါအံၤမ့ၢ်နကွါလၢအလီၤမၢ်န့ၣ်ဧါ. ပှၤတဂၤန့ၣ်စံးဆၢဝဲ, မ့ၢ်, မ့ၢ်ကွါတဘ့ၣ်အံၤမ့ၢ်ယကွါလီၤ. အဝဲဂုာ်လီၤဟံးန့ၢ်ဝဲကွါထူလၢမုၢ်ဃါဖိမၢကၠူရံအစိလိာ်အခါ, မၢကၠူရံစံးအီၤချ့သဒံး, တမ့ၢ်နကွါဘၣ် သရၣ်ဧၢ, နလီတၢ်လီၤ. မ့ၢ်လၢနတအိၣ်ဒီးတၢ်တီတၢ်လိၤအဃိ, ယကစံၣ်နီၣ်နၤလၢယကပာ်တ့ၢ်နကွါလၢထံလာ်အံၤန့ၣ်လီၤ. တၢ်လၢပျၢၤဖိအံၤကတၢၢ်ဖဲန့ၣ်လီၤ. တၢ်လၢပျၢၤဖိန့ၣ်အဲၣ်ဒိးစံးဝဲ, တၢ်သူၣ်တီသးလိၤန့ၣ် မ့ၢ်ကျဲအဂ့ၤကတၢၢ်လီၤ.